ဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အတၢ်ကစီၣ်တခါ, တၢ်ကစီၣ်တခါဒုးကွဲးဝဲဒၣ်တထီဘၣ်, ဘၣ်ထွဲဘၣ်ဃးလိာ်သးဒီးပှၤလၢအစံၣ်တၢ်ဒုး လၢသုးက့နွံတကပၤ, တၢ်တနံၤညါန့ၣ်ဒီး အသုဝဲသ့ၣ်တဖၣ်က့ၤဘၣ်လၢ အနီၢ်ကစၢ်ဒၣ်ဝဲအဒၢးအလီၢ်လံန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Matichon Online ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ ทหารไทยส่งผู้ลี้ภัยกะเหรี่ยงสมัครใจกลับบ้านกว่า 200 คน หลังเมียนมาหยุดบอม အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢယိၤသုးဆှၢကဒါက့ၤ ပှၤကညီလၢအဟဲစံၣ်တၢ်ဒုးသ့ၣ်တဖၣ်န့ၣ် အဂၤ 200 ဃၣ်ဃၣ်, တဲဝဲဒၣ်ဟဲသးခီဖျိလၢန့ၣ်တကပၤန့ၣ်ဒီး တၢ်မုာ်တၢ်ခုၣ်ထီၣ်က့ၤလံန့ၣ်လီၤ. ဒီးတဲဝဲဒၣ်လၢပှၤလၢအက့ၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်အနီၢ်ကစၢ် တၢ်အဲၣ်ဒိးလၢဘၣ်သးက့ၤလီၤ, တမ့ၢ်တၢ်မၢဆူၣ်ဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 16 ဃိး 2025 ဖဲမုၢ်နၤခီ 9 နၣ်ရံၣ် 12 ပနံးန့ၣ်လီၤ. အဝဲန့ၣ်ဒီးယဆိကမိၣ်သးလၢ ပှၤလၢအဟဲအိၣ်ကဒုသ့ၣ်တဖၣ် ယလဲၤထံၣ်ဘၣ်က့ၤ အါဒၣ်တၢ်တက့ၢ်မ့ၢ်ဝဲဒၣ်ပှၤဖိဒံဖိသၣ် ပှၤသူၣ်စၢ်သးဘီၣ်သ့ၣ်တဖၣ်လီၤ. အဃိန့ၣ်ဒုးအိၣ်ဝဲဒၣ်တၢ်တဘျုးသီညါ ကဘၣ်သးက့ၤလၢအလီၢ်အကျဲတၢ်ခီ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤ ဖဲမဟါတနံၤခီနၤဧၢ ဖဲ 15 သီ ဃိး 2025 တဲဝဲဒၣ်ဖဲအပူၤကွံာ်န့ၣ် ယိၤသုးဖါသူနီၣ်ဂံၢ် 35 ဝးဃု ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးယိၤသုးဖါသူ နီၣ်ဂံၢ် 35 အိၣ်ဝဲဒၣ်လၢဝ့ၢ်မဲဆီး ဝံၤဘျီန့ၣ်ဒီးသုးဖါကံၣ် ပကိးလၢရၣ်ထမနူ လၢဝ့ၢ်မဲဆီး ပၣ်ဃုာ်ဒီးပၢပြးသ့ၣ်တဖၣ် ပၣ်ဃုာ်ဒီးပၢကီၢ် ပၣ်ဃုာ်ဒီး ပှၤဘၣ်မူဘၣ်ဒါတဘျုးကပၤညါ လၢဒူသဝီဖဲန့ၣ်သ့ၣ်တဖၣ်ပၣ်ဃုာ်စ့ၢ်ကီး သုဝဲသ့ၣ်တဖၣ်န့ၣ်ဒီးတဲဝဲဒၣ် ဟံးန့ၢ်ဝဲဒၣ်တၢ်ပကတဲယိၤတဲဝဲဒၣ် อำนวยความสะดวก မး လၢတၢ်ဆှၢထီၣ်ဆှၢလီၤအဂီၢ်န့ၣ်ဒီး တဲဝဲဒၣ်လၢဒ်သိးဒီး ပှၤဖိဒံဖိသၣ် ပှၤလၢဟဲစံၣ်အိၣ်ကဒုသ့ၣ်တဖၣ် ကက့ၤဘၣ်ဝဲဒၣ်ဘျ့ဘျ့ဆှီဆှီအဂီၢ်န့ၣ်ဒီး အသုဝဲသ့ၣ်တဖၣ် မၤစၢၤဟံးစၢၤ ဆှၢစၢၤ ပှၤလၢအဟဲစံၣ်တၢ်ဒုးသ့ၣ်တဖၣ်န့ၣ်လီၤ. တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်ပှၤလၢ အနီၢ်ကစၢ်ဒၣ်ဝဲ အဲၣ်ဒိးက့ၤဝဲဒၣ်လီၤ. မ့ၢ်ပှၤလၢက့ၤဝဲဒၣ်လၢတၢ်မံသူၣ်မံသးလီၤ. တမ့ၢ်လၢတၢ်မၢဆူၣ်နီတမံၤဘၣ်. ခဲလၢာ်န့ၣ်ဒီး တဲဝဲပှၤနီၣ်ဂံၢ် 213 ဂၤ, အပိာ်ခွါ 32 ဂၤ, အပိာ်မုၣ် 44 ဂၤ, ဖိသၣ်ပိာ်ခွါ 56 ဂၤ, ဖိသၣ်ပိာ်မုၣ် 81 ဂၤ, ဆှၢဃီၤဝဲဒၣ်လၢတၢ်လီၢ်တၢ်ကျဲန့ၣ်ဒီး တၢ်ခီထီၣ်ခီလီၤ အချံနီၣ်ဂံၢ် 42, ယိၤကိးဝဲဒၣ်လၢ ท่าข้ามทางธรรมชาติที่ 42 บ้านแม่สลิดน้อย ဖဲကြံထၣ် တဲဝဲဒၣ်ကကန့ၣ် အိၣ်ဝဲဒၣ်လၢ ဆိကျိအကရူၢ် လၢမဲတီၢ်အတၢ်ပၢ လၢတၢးအကီၢ်ရ့ၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤန့ၣ်ဒီး ပှၤလၢ အဟဲဃ့အိၣ်ကဒု လၢယိၤကီၢ်တကပၤ လီၤဆီဒၣ်တၢ်ဖဲဖၠါမဲာ်တရံးန့ၣ်ဒုး ပှၤတအိၣ်နီတဂၤလၢၤဘၣ်. အဃိသတးဒီးလီၢ်ကဝီၤဖဲန့ၣ်န့ၣ် တဲဝဲဒၣ် ဘၣ်တၢ်ပံးကွံာ်ဝဲဒၣ်န့ၣ်လီၤ. ခီပညီလၢပှၤ စံၣ်တၢ်ဒုးသ့ၣ်တဖၣ်က့ၤဘၣ်က့ၤလံဒီး လၢပှၤ အိၣ်ကဒုသ့ၣ်တဖၣ်အဂီၢ်န့ၣ် ဘၣ်တၢ်ပံးကွံာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒါဝဲဒၣ်ဆူမဲာ်ညါတစဲး တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ်ဒီး အသုဝဲဟဲဝဲဒၣ်လၢသုးက့နီၣ်ဂံၢ်နွံတကပၤ လၢကီၢ်သူလ့ၤတၢ်ပၢဟီၣ်ကဝီၤ တဲဝဲ အသုဝဲဟဲစံၣ်ဃီၤန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ဒ်သိးဒီးပသ့ၣ်ညါအသိးလီၤ. လၢပယီၤသုးဟဲတၢၤလီၤဝဲဒၣ် drone ဝံသးစူၤဟဲတၢၤလီၤဝဲဒၣ်မ့ၣ်ပိၢ်လၢကဘီယူၤ Y12 မ့ၣ်ပိၢ်ခဲလၢာ်န့ၣ်ဒီး 25 ဖျၢၣ်တဲဝဲ. အဃိသတးဒီးန့ၣ်ဒီး တၢ်တနၤန့ၣ် ပှၤသဝီဖိသ့ၣ်တဖၣ် ပှၤဖိဒံဖိသၣ်မုၢ်နံၤမုၢ်ပှၢ် အသုဝဲသ့ၣ်တဖၣ်ဟဲစံၣ်ခီဃီၤဝဲဒၣ် လၢယိၤကီၢ်တကပၤ ဒီးတၢ်တဘျီန့ၣ်ဒီး တဲဝဲဒၣ်တၢ်ဟးဂူာ်ဟးဂီၤ လၢကညီကီၢ်တကပၤ အိၣ်ထီၣ်ဒိၣ်ခိၣ်ဒိၣ်ဆံးစ့ၢ်ကီး တဲဝဲဒၣ် ဒီးပှၤဘၣ်ဒိအိၣ်စ့ၢ်ကီးဝဲဒၣ်တဂၤ ဘၣ်ဆၣ်နာ်က့ခါခါအံၤ တၢ်ခဲလၢာ်ခဲဆ့န့ၣ်ဒီး ဘၣ်ဂီၢ်ထီၣ်က့ၤဝဲဒၣ်လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးတမံၤဂ့ၤတလါဂ့ၤခီန့ၣ်ဒီး ဒ်သိးဒီးယဲဒၣ်ယလဲၤထံၣ်ဘၣ် ယလဲၤမၤစၢၤဘၣ်စ့ၢ်ကီး တဆံးတက့ၢ် ယလဲၤပှ့ၤမၤစၢၤဝဲဒၣ်တၢ်ဒိးတၢ်လၣ် တၢ်လၢအလိၣ်သ့ၣ်တဖၣ် လၢတၢ်အီၣ်တၢ်အီတပစးအဂီၢ်, ဒီးဖဲယလဲၤဆ့ၣ်နီၤအခါန့ၣ်ဒီး ဒ်သိးယတဲဂုာ်တမူတကိးသ့ၣ်တဖၣ်လီၤ. ပထံၣ်ဘၣ်လၢပှၤသူၣ်ဂ့ၤသးဝါ လီၤဆီဒၣ်တၢ်ပှၤမဲၢ်တရံးသ့ၣ်တဖၣ် ပှၤလၢအဘၣ်ဂီၢ်သ့ၣ်တဖၣ်န့ၣ်ဒီး ပထံၣ်ဘၣ်လၢဟဲကၠီၤတၢ်အီၣ် ဟဲကၠီၤထံ ဟဲကၠီၤထီဘိလီၤ. ယဟံၣ်နီၤကွၢ်ဃဲဃဲဃဲ အပှၤသ့ၣ်တဖၣ်န့ၣ်တလီၤဒိဘၣ်, တလီၤဒိဘၣ်, ဒီးတၢ်ကရၢကရိသ့ၣ်တဖၣ်နာ်က့ ပၢၢ်ထီၣ်ချုးလီၤခံက့ၤလီၤ ပၢၢ်ထီၣ်ဝံၤပၢၢ်ထီၣ် ပၢၢ်ထီၣ်ဝံၤပၢၢ်ထီၣ် ဒီးယိၤသ့ၣ်တဖၣ်စ့ၢ်ကီး လၢအသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်ဟဲ ဟဲဟ့ၣ်လီၤတၢ်အီၣ်တၢ်အီ ဟဲဟ့ၣ်လီၤ တၢ်ဖံးစၢၤမၤစၢၤ ထံဖိနိဖိ, အဃိသတးဒီးန့ၣ်ဒီး တၢ်တဝီညါအံၤဒီး ဒ်သိးဒီးယလဲၤထံၣ်ဘၣ်အသိးန့ၣ် ကဲထီၣ်တၢ်သူၣ်မံသးမုာ်ဒိၣ်မး ဒီးပစံးဘျုးဘၣ်စ့ၢ်ကီး ပှၤလၢ တဘၣ်တၢ်ယၢၤထီၣ်အမံၤဘၣ်သ့ၣ်တဖၣ် ဒ်အမ့ၢ်ဝဲ ပကတဲတ့ၢ်ဘၣ်လၢဆီရီဘီ သဝီသးပှၢ် ဝံၤဘျီန့ၣ်ဒီး ကရူၢ်ခိၣ် ကနၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢ ဟူးဂဲၤမၤစၢၤတၢ်တပှၢ်ပှၢ်လီၤ. ဒီးပစံးဘျုးဘၣ်အဒိၣ်အအါန့ၣ်ဒီး သီခါဖၠါဖဲမဲၢ်တရံး အဝဲအိးထီၣ်ဝဲဒၣ်တၢ်လီၢ်တၢ်ကျဲ လၢတူၢ်လိာ်ဝဲဒၣ် ပှၤဖိဒံဖိသၣ် ပှၤစံၣ်တၢ်ဒုးသ့ၣ်တဖၣ် ဟဲအိၣ်ကဒုဘၣ်ဝဲ အဃိန့ၣ်ဒီး တၢ်လီၢ်ဒုးလၢလၢပှဲၤပှဲၤလီၤ. ကူကူလၢလၢမုၢ်မုၢ်နီၢ်နီၢ် တၢ်လၢဖၠါန့ၣ်ဒီး ပကတဲတ့ၢ်မးလၢအိၣ်ဒီးအတၢ်ပီးတၢ်လီလၢပှဲၤမး တဘ့ၣ်လီခီကပၢၤနီၣ်ဒိ အိၣ်ဒီးချီၣ်မနုၤမတၤသ့ၣ်တဖၣ်ကနၣ်လီၤ. အဃိန့ၣ်ဒီး ပစံးဘျုးဘၣ် ဖၠါလၢမဲၢ်တရံး လၢအသုဝဲသ့ၣ်တဖၣ်ဟ့ၣ်တၢ်အိၣ်ကဒုလၢပှၤစံၣ်မှံဟးဖျိးသ့ၣ်တဖၣ်အံၤအဂီၢ် ပစံးဘျုးစ့ၢ်ကီးပှၤလၢ ဒ်သိးဒီးယိၤသုးဖါသူ လၢအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ် ဒီးပၢၤကီၢ်လၢညါ ကအိၣ်မဲၢ်တရံးလၢညါခါ ပတထံၣ်လိာ်သးဘၣ်တဘျုးနံၣ်ညါလံ လဲၤထံၣ်လိာ်ကဒီးသးဖဲန့ၣ် အိၣ်တဂၤက့ၤ ကွၢ်နီၣ်ယၤဘၣ် ယကွၢ်နီၣ်ဘၣ်က့ၤ အဃိသတးဒီးန့ၣ်ဒီး အဝဲဟဲဟံးမူဒါ ဖဲတၢ်တနံၤန့ၣ်စ့ၢ်ကီး အဃိသတးဒီးန့ၣ်ဒီး ပစံးဘျုးဘၣ်ပှၤလၢ ဟဲဟ့ၣ်တၢ်မၤစၢၤ ပှၤလၢဟဲဟံးတၢ်ဘံၣ်တၢ်ဘၢသ့ၣ်တဖၣ် ပှၤလၢဖံးစၢၤမၤစၢၤတၢ်သ့ၣ်တဖၣ်ကိးဒံကိးဂၤလီၤ. ခီဖျိလၢသုတၢ်ဖံးစၢၤ သုတၢ်မၤစၢၤ သုတၢ်အံးထွဲကွၢ်ထွဲစၢၤန့ၣ်ဒီး တၢ်ခဲလၢာ်ခဲဆ့ ဘၣ်ဂီၤဖီၣ်ဒွံဝဲဒၣ် ဒီးတၢ်လၢအမံသူၣ်မံသးဃီန့ၣ်ဒီး ပှၤလၢဟဲအိၣ်ဘၣ်ဖဲန့ၣ်သ့ၣ်တဖၣ် ပထံၣ်ဘၣ်လၢ အီၣ်ဘၣ်တၢ်ကးကးလီၤ တဲညီလိၤလိၤ အီၣ်ဘၣ်ဝဲဒၣ် မုၢ်မုၢ်နီၢ်နီၢ်လီၤ. တၢ်အီၣ်တၢ်အီကိၣ်ဖိနီဖိ တၢ်သူတၢ်သၣ် ယထံၣ်ပှၤဟ့ၣ်လဲၤဟ့ၣ်လီၤချုးလီၤခံ အဝဲန့ၣ်ဒီးမ့ၢ်တၢ်သးခုဒိၣ်မးန့ၣ်လီၤ. ကဲ အဝဲအံၤမ့ၢ်ဝဲဒၣ် မတံၣ်ဆိ online အတၢ်ကစီၣ် အဝဲကွဲးက့ၤဝဲဒၣ်လၢပှၤ ဟဲစံၣ်တၢ်ဒုးလၢ ကြ့ထၣ်လၢမဲၢ်တရံး လၢကညီကီၢ်တကပၤန့ၣ်ဒီး က့ၤဘၣ်က့ၤ လၢအနီၢ်ကစၢ်ဒၣ်ဝဲအဒၢးအလီၢ်လံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲထဲအံၤလီၤ. တၢ်ဘျုး.